ဆိသးအီၣ်ဘၣ်လံ, ဝဲလံလံလံ, ဘၣ်ယဖျါလီၤယၤလံမ့ၢ်ဧါ, အဝဲတဖျါ, Oh shit! I got it. မုၢ်ကတဘိန့ၣ်လီၤ, မုၢ်ကတဘိန့ၣ်လီၤ. ဘၣ်လံ ဘၣ်လံ ဘၣ်လံ, ဘၣ်လံ, ဘၣ်လီၤမ့ၢ်ဧါ, ဘၣ်လီၤယၤ, ဘၣ်လီၤယၤ. မ့ၢ်ဘၣ်ဒိတၢ်ဂီၤမူဘ့ၣ်,